ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, ယအိၣ်ဒီးတၢ်ကစီၣ်တခါ, ယဆိကမိၣ်သးကမ့ၢ်ဒီးကီၢ်လၤဝါလီၤသၢ, ဟးဘ့ၣ်ဆ့ကဒီးလံနၤ, အဟဲလၢယိၤကီၢ်န့ၣ် တၢ်ကစီၣ်မ့ၢ်ပၢၢ်ထီၣ်ကကါအံၤန့ၣ် ယတဲဂုာ်တံၤသကိးသ့ၣ်တဖၣ်အပူၤခီၣ်ပူၤခီၣ်, လၢညါတဘျီန့ၣ်ဒီး လၢဖးအံစၢ်လၢအူဒီထါန့ၣ်, အန့ၣ်အဟးဘ့ၣ်ဆ့က့ၤလီၤ. အအံၤတဂၤန့ၣ် အဟးဘ့ၣ်ဆ့ကၤလံ, တၢ်မ့ၢ်တၢ်ခွါန့ၣ်ဒီး တၢ်ကဲထီၣ်သးလၢဖူက့ၣ်န့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Bright TV အဝဲကွဲးလီၤတၢ်ကစီၣ်ခိၣ်တီ, တဲဝဲဒၣ် นักท่องเที่ยวต่างชาติเดินเปลือยกายกลางถนนภูเก็ต คนไทยต้องตะโกนด่า ยังทำเฉย တဲဝဲဒၣ်လၢ ယဆိကမိၣ်သးကမ့ၢ်ကီၢ်လၤဝါခွါလီၤမ့ၢ်နီၤ, တဲဝဲဒၣ်ကီၢ်လၤဝါခွါတဂၤ အဟးဘ့ၣ်ဆ့ဝဲဒၣ်လၢကျဲမုၢ်ခိၣ်လၢဖူက့ၣ်န့ၣ်, မ့မ့ၢ်လၢယိၤဃီန့ၣ်ဒီး ဘၣ်ဃးကၠိအီၤ ဟ့ မၤကန့ၣ်တဂ့ၤ, ဘၣ်ဆၣ်နာ်က့ဒီး တဲဝဲဒၣ်န့ၣ် ပှၤဖးန့ၣ် no care, တခဲပှၤဂၤ အတၢ်ဃးကၠိအတၢ်တဲကၠိအီၤဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 29 လွံၢ် 2026 ဖဲအပူၤကွံာ် 5 နၣ်ရံၣ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် เกิดเหตุสุดอุจจาตา ทำลายภาพลักษณ์การท่องเที่ยวบริเวณหาดกะตะ จังหวัดภูเก็ต တဲဝဲဒၣ်လၢတၢ်ကဲထီၣ်ဝဲဒၣ်အသးလၢ တလီၤကွၢ်ဘၣ်တခါမး တၢ်လၢအူကၠးတၢ်န့ၣ် ကွၢ်ဘၣ်ဒိမဲာ်ချံကွၢ်တဘူၣ်ဘၣ်, မ့ၢ်တၢ်မၤဟးဂီၤစ့ၢ်ကီးဝဲဒၣ် တၢ်လဲၤဟးလိာ်ကွဲလီၢ်အမံၤ, တၢ်လီၢ်ဝဲန့ၣ်ဒီးကဲဝဲဒၣ် ကတး beach လၢဖူက့ၣ်အတၢ်ပၢ ကွဲးလီၤဝဲဒၣ် เมื่อมีผู้พบเห็นนักท่องเที่ยวชายชาวต่างชาติรายหนึ่ง อยู่ในสภาพเปลือยกายล่อนจ้อน ဘၣ်တၢ်ထံၣ်န့ၢ်ဝဲဒၣ်ကီၢ်လၤဝါခွါတဂၤ အဝဲဟးဘ့ၣ်ဆ့ဝဲဒၣ် လၢကျဲမုၢ်ခိၣ်န့ၣ် ဘ့ၣ်ဆ့ဒၢကလးလီၤတဲဝဲဒၣ် တမဲာ်ဆှးဒီးပှၤဂုၤပှၤဂၤဘၣ် เดินโทงเทงอยู่ริมถนนแถวกะตะ แหลมไทร ในช่วงกลางวันแสกๆ တၢ်ကဲထီၣ်သးလၢမုၢ်ဆါခါဟံးကလံၤကလးလီၤတဲဝဲဒၣ်, တမ့ၢ်မုၢ်ခံ တမ့ၢ်မုၢ်နၤ တမ့ၢ်မုၢ်နၤယီၤဖးဖီမုၢ်တကွၢ်မုၢ်ဘၣ်, ကဲဝဲဒၣ်လၢမုၢ်ဆါခါန့ၣ်လီၤ. တမ့ၢ်လိၣ်လၢယိၤကီၢ်န့ၣ် မ့ၢ်တၢ်ကိၢ်အသးခီဧါ, အဃိန့ၣ်ဒီးဟးပျဲၤပျီဟးကသုၣ်ဝဲဒၣ်အမဲရကုာ်န့ၣ်, တၢ်ကစီၣ်န့ၣ်ဒုးတတဲဝဲဒၣ်ဘၣ် အမဲဒိၣ်အမဲထီဧါ, ဘၣ်ဆၣ်နာ်က့ဒီးတဲဝဲဒၣ် เดินโทงเทง န့ၣ်ဒုး ဟးပျဲၤပျီကန့ၣ်လီၤ တဲနအီၣ်ဘၣ်လီၤ. တကးတမတၤဒုးနီတမံၤ တၢ်မ့ၢ်ကိၢ်နသးဂ့ၤန့ၣ် ယဆိကမိၣ်သးလၢတကြၢးဘၣ်လၢ နကဘၣ်ဟးဘ့ၣ်ဆ့လၢပှၤမဲာ်ညါကကန့ၣ်ဘၣ်. ဝံၤဘျီန့ၣ် တဲဝဲဒၣ် โดยไม่เกรงกลัวต่อสายตาประชาชน และนักท่องเที่ยวคนอื่นที่สัญจรไปมาเป็นจำนวนมาก တၢ်အတိၢ်တၢ်အနၢ်ဒီးပှၤဂုၤပှၤဂၤန့ၣ် တအိၣ်နီတစဲးဘၣ် တဲဝဲဘၣ်မနုၤအဃိသတးလဲၣ် တၢ်လီၢ်ဝဲန့ၣ် ကတးန့ၣ်ဒီး တၢ်မ့ၢ်တၢ်လဲၤဟးလိာ်ကွဲလီၢ်လၢအမံၤဒိၣ်မး အဃိသတးတခဲပှၤညီနီတဂၤဘၣ် ซึ่งภาพที่ปรากฏสร้างความแตกตื่นอย่างมาก เนื่องจากชายคนดังกล่าวเดินแก้ผ้าแบบ 100% โชว์อวัยวะเพศอย่างโจ๋งครึ่ม တဲဝဲဒၣ်လၢတၢ်လၢအကဲထီၣ်အသးန့ၣ်ဒီး တၢ်လၢပှၤထံၣ်ဝဲဒၣ်န့ၣ် ဒုးကဲထီၣ်တၢ် ပကတဲကလဲၣ်လဲၣ် တၢထီၣ်တၢလီၤဒိၣ်မး ဟဲသးခီဖျိလၢနပှၤဝဲန့ၣ် တၢ်ဘ့ၣ်ကွံာ်ဝဲ အဖျီၣ်ခံခဲလၢာ် အဆ့ကၤခဲလၢာ် ဟးဝဲဒၣ်ဘ့ၣ်ဆ့ မျးကယၤပှဲၤပှဲၤန့ၣ်သ့န့ၣ် တဘ့ၣ်လီၤထဲဖျီၣ်ခံကၤဆ့ကၤတမ့ၢ်ဘၣ် တဘ့ၣ်လီၤထဲဆ့ကၤကူဖျီၣ်ခံတမ့ၢ်ဘၣ် ဘ့ၣ်လီၤပျီကလာ်န့ၣ် ဟးကသုၣ်ဟးကပျီၤဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢပျးဝဲဒၣ်အတၢ်တကုာ်န့ၣ် လၢပှၤမဲာ်ခိၣ်ပှၤမဲာ်ညါန့ၣ် တမဲာ်ဆှးဘၣ်. ဝံၤဘျီန့ၣ် တဲဝဲ เดินไปตามท้องถนนด้วยท่าทีนิ่งเฉย ราวกับไม่มีอะไรเกิดขึ้น ဟးဝဲဒၣ်လၢကျဲမုၢ်ခိၣ်န့ၣ် မၤသးဒ်သိးဒီးတၢ်တကဲထီၣ်အသးနီတမံၤဘၣ်န့ၣ်လီၤ. ပှၤဝဲန့ၣ် ယဆိကမိၣ်သးမ့ၢ်တမူၤသံး မ့ၢ်တမူၤကသံၣ်ဘၣ်ဒီး အခိၣ်နူာ်ကဘၣ်ဘၣ်ဒိတခါခါ, မ့မ့ၢ်ပှၤပံပှၤကၠီၣ်ဒ်သိးနၤယၤပှၤဒီး ပမၤတဘူၣ်ဘၣ်တၢ်တခါန့ၣ် ပှၤတဂၤဧၢ ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ แม้จะมีคนไทยในบริเวณนั้นพยายามตะโกนตักเตือนด้วยความหวังดี และส่งเสียงตำหนิพฤติกรรมที่ไม่เหมาะสม แต่ชาวต่างชาติรายนี้กลับไม่มีท่าทีสะทกสถาน หรือพยายามหาเสื้อมาปกปิดร่างกายแต่อย่างใด တဲဝဲဒၣ်လၢပှၤလၢအထံၣ်ဘၣ်အီၤလၢအဟးသ့ၣ်တဖၣ်န့ၣ်ဒီး ပှၤဃါကၠိပှၤတဲကၠိပှၤကိးကၠိမး, ပှၤဟ့ၣ်ပလီၢ်အီၤ မၤကၢ်န့ၣ်တဂ့ၤ, ဟးထီၣ်ဟးလီၤကၢ်န့ၣ်တဂ့ၤ တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲတကနၣ်ဃုာ်ပှၤဂၤ အတၢ်ဟ့ၣ်ပလီၢ်ဘၣ် တဲဝဲဒၣ်, မၤသးဒ်သိးဒီးတၢ်ဘၣ်ဒိဘၣ်ထံးအီၤတအိၣ်နီတစဲးဘၣ်န့ၣ်, ဒီးတဟးဃုစ့ၢ်ကီးဖျီၣ်ခံဆ့ကၤလၢက ကးဘၢအလိၤအယီၢ်နီတစဲးဘၣ်. สร้างความอุจจาตา และไม่สบายใจให้กับผู้ที่พบเห็นเป็นอย่างมาก ပှၤလၢအထံၣ်တၢ်ကဲထီၣ်သးသ့ၣ်တဖၣ်န့ၣ်ဒီး အသးတမုာ်ဘၣ်ဖးဒိၣ်ညါ တဲဝဲ โดยเฉพาะในพื้นที่ที่เป็นแหล่งท่องเที่ยวสำคัญ ซึ่งมีทั้งเด็กและเยาวชนอยู่ในบริเวณนั้น ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်ဝဲန့ၣ်ဒီး မ့ၢ်တၢ်လီၢ်လၢအမံၤဟူ ပှၤလၢအဟးထီၣ်ဟးလီၤဖဲန့ၣ်ဒီး အိၣ်ကိးမံၤအိၣ်, ပှၤဖိသၣ်အိၣ်, ပှၤနီၢ်ဒိၣ်အိၣ်, ပှၤ tourist သ့ၣ်တဖၣ်န့ၣ်ဒီးအိၣ် တဲဝဲဒၣ်. เบื้องต้นชาวบ้านในพื้นที่จึงเรียกให้ตำรวจท่องเที่ยว และผู้ที่เกี่ยวข้องเร่งติดตามตัวชายคนดังกล่าวมาสอบสวนว่าเกิดจากอาการมึนเมา ဝံၤဘျီန့ၣ် สภาวะทางจิตใจ หรือจงใจกระทำอนาจาร တဲဝဲဒၣ်လၢ ပှၤဖဲန့ၣ်န့ၣ်ဒီး ကိးဝဲဒၣ် tourist police တဲဝဲဒၣ်လၢမၢ အလူၤဃုက့ၤပှၤတဂၤအံၤထံၣ်, မ့ၢ်ဟဲသးခီဖျိလၢအမိၢ်သံးခီဧါ, မ့တမ့ၢ်ဘၣ်ခီမ့ၢ် အခိၣ်နူာ်ဘၣ်ဒိခီဧါ, မ့တမ့ၢ်ဘၣ်ခီန့ၣ်ဒီး အဲၣ်ဒိးပျးတၢ်တၢ်တကုာ်န့ၣ် လၢကျဲမုၢ်ခိၣ်ကကန့ၣ်ခီဧါ တဲဝဲဒၣ်. ပှၤသဝီဖိတဲဝဲဒၣ်လၢ เพื่อดำเนินคดีตามกฎหมาย และรักษาภาพลักษณ์การท่องเที่ยวของภูเก็ตต่อไป ဖီၣ်မ့ၢ်ချုးန့ၣ်ဒီး တဲဝဲဒၣ်လၢကဘၣ်လိာ်ဘၢလိာ်ကွီၢ်မး, ဝံၤဘျီန့ၣ်ဒီး ကဘၣ်ကၢၤဃာ် ဖူက့ၣ်အမံၤလၤသၣ်ကပီၤစ့ၢ်ကီး, တဲဝဲဒၣ်မ့ၢ်တၢ်လီၢ်လၢပှၤလဲၤဟးလိာ်ကွဲအါအဃိန့ၣ်ဒီး မ့ၢ်တၢ်လီၢ်လၢအမံၤဒိၣ် တကြၢးဘၣ်လၢတၢ်ကကးအံၤကဲထီၣ်အသးဘၣ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးပှၤဟးဘ့ၣ်ဆ့ကကးအံၤန့ၣ်ဒုး ပတဲတဘၣ်ဘၣ် မ့ၢ်ပှၤကူဖိပှၤကညီဖိ အိၣ်တနီၤယဲၢ်ဒုးသ့ၣ်ညါဘၣ် မ့ၢ်ဖူက့ၣ်ဒုး ပနၢ်ဟူဘၣ်လၢပပုၢ် ဟးက့ၤလၢကီၢ်ချၢတနီၤန့ၣ် အလဲၤဟးလၢဖူက့ၣ်ဒုးအိၣ်စဲးဃဲၤ, ဘၣ်ဆၣ်နာ်က့ၤဒီး ယဆိကမိၣ်လၢအပတီၢ်လၢဟးဘ့ၣ်ဆ့ကကးဒုးတအိၣ်ဘၣ်, လၢအလဲၤဖူက့ၣ်န့ၣ်ဒီး ကလဲၤဝဲဒၣ်လၢတၢ်ဂ့ၢ်အါဂၤအါမံၤ တနီၤန့ၣ်ဒီးပီၣ်လဲၣ်ဂ့ၤ တနီၤန့ၣ်ကလဲၤဖံးတၢ်မၤတၢ်တနီၤနီၤ, တနီၤကလဲၤအီၣ်လဲၤအီတၢ် ကကးန့ၣ်မး, မ့ၢ်လၢလဲၤဘ့ၣ်ဆ့ဒုးဆိကမိၣ်လၢတအိၣ်ဘၣ်, ပပှၤကညီဖိအကျါမးနီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်အသးလၢ ကီၢ်လၤဝါဟးဘ့ၣ်ဆ့လၢဖူက့ၣ်တဂၤ လၢမုၢ်ဆါခါဟ့ၣ်ကလံၤကလးန့ၣ်လီၤ. မ့ၢ်ကီၢ်လၤဝါမနုၤကလုာ်လဲၣ်ဒုး တၢ်ကစီၣ်တကွဲးဖျါဝဲဒၣ်ဘၣ်, မ့ၢ်အကဲပှၤယူရိပၤ မ့ၢ်အမဲရကၤခီ မ့တမ့ၢ်ဘၣ်ခီ မ့ၢ်ကဲဖဲလဲၣ်တပၤလဲၣ်ဒုးတဲတဘၣ်ဘၣ်. တဲဝဲဒၣ်လၢ ฝรั่ง လီၤ, ฝรั่ง န့ၣ်ဒုး မ့ၢ်ပှၤဝါဖံးဖိလီၤ, မ့ၢ်ပှၤဝါဖံးဖိ အတမ့ၢ်အိၣ်ကီၢ်တဘ့ၣ်ဒီး ကီၢ်အိၣ်ကးတဘျုးဘ့ၣ်ကး, အဃိန့ၣ်ဒီး တၢ်ကစီၣ်န့ၣ်ဒုးတကွဲးဖျါဝဲဒၣ်လၢၤဘၣ်. မ့ၢ်တဘျီန့ၣ် ကဟဲသးခီဖျိလၢယိၤကိးဝဲဒၣ် free အဲၣ်ကီၢ်လၤဝါကိးဝဲဒၣ်လၢ free visa အဃိက့ၤဒုးတဲတဘၣ်ဘၣ်နီၤ, ပှၤထံကီၢ်ဘၣ်တဘ့ၣ်န့ၣ် ယိၤဟ့ၣ်ဝဲဒၣ် free visa မး လၢဟဲထီၣ်ဟဲလီၤသ့ လၢတလိၣ်ဃ့ visa ဘၣ်, လၢမုၢ်နံၤမုၢ်သီလၢဘၣ်တၢ်ပာ်ပနီၣ်ဃာ်ဝဲ ဒ်န့ၣ်န့ၣ် အဃိသတးဒီးန့ၣ်ဒီး ခီဖျိလၢ free visa အဃိန့ၣ်ဒီး တၢ်လၢပိာ်ထွဲထီၣ်ခံန့ၣ် free ဟးဘ့ၣ်ဆ့ကကးအံၤက့လီၤ. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.